ခဲကနံၣ်အံၤန့ၣ် ပအိၣ်ဒီးတၢ်ဂ့ၢ်လိာ်ကွဲတစဲးဖိ, ပအိၣ်ဒီးတၢ်ဂ့ၢ်လိာ်ကွဲတစဲးဖိဝဲန့ၣ် ပကိးလၢ whisper game အဝဲန့ၣ်န့ၣ် တၢ်တဲကသွံဒီးမ့ၢ်နီၤ. နမၤဆိတၢ်ကသွံ ကသွံပတယၤဘၣ်သ့ၣ်. အဝဲန့ၣ် Glory ကစးထီၣ်ဆိ, အဝဲ ပ brother Glory ကစးထီၣ်ဆိဝဲ, အဃိန့ၣ် okay brother အဝဲန့ၣ် နဃုထွဲတဘ့ၣ်, တဘ့ၣ်ဂ့ၤ တဘ့ၣ်ဂ့ၤ, တဘၣ်ပျးအီၤဘၣ်မး, တဘၣ်ပျးဘၣ်, အဝဲန့ၣ်န့ၣ် နဘၣ်ဖးထီၣ်ပျးန့ၢ်အီၤက့ၤနီၤ, နဘၣ်ဖးပှၤကညီဘၣ်လီၤဘၣ်, ဘၣ်ဝဲဒၣ်. တၢ်ဂ့ၢ်တခါ ယတဂ့ၤပူနီတကိးဘၣ် နကက့ၤစးကွၢ်တထံၣ်. ခဲအံၤန့ၣ် ပအိၣ်ဒီးကသံၣ်ဒီသဒၢလံ, ဒီးတၢ်ဆၢကတီၢ်ဘူးထီၣ်ဝဲလၢ ပကဒီသဒၢဘၣ်ပသးဒီး COVID-19 န့ၣ်လီၤ. ဘၣ်ဆၣ်သနာ်က့ တၢ်ရဲၣ်တၢ်ကျဲၤလၢတၢ်ကဟ့ၣ်ခီဟ့ၣ်နီၤလီၤကသံၣ်ဒီသဒၢဝဲအံၤန့ၣ် အကတံာ်တာ်တၢ်ဆၢကတီၢ်ဒံး. အဃိဒီးသ့ၣ်နီၣ်တြီဆၢသကိး တၢ်ဆါဃၣ်အတၢ်ရၤလီၤသးဝဲအံၤ ထီဘိန့ၣ် သူတၢ်ကးဘၢမဲာ် ဖဲလၢနအိၣ်လၢပှၤဂုၤပှၤဂၤအကျါ, အိၣ်စီၤစုၤဒီးပှၤဂုၤပှၤဂၤ ဃုခီယီၢ်, ဒီးနကဘၣ်သ့ဃုာ်နစုထီဘိ, ဒီးသုကသံၣ်မၤကဆှီစုန့ၣ်လီၤ. တၢ်အိၣ်သးဒုးဟဲဂ့ၤထီၣ်ဝဲလံ, ဘၣ်ဆၣ်သနာ်က့ တဂၤလၢပလီၢ်ကျဲသနၢၣ်ဒၣ်ပဝဲန့ၣ် ပကဘၣ်တြီဆၢသကိးဒံး တၢ်ဆါဃၣ်အတၢ်ရၤလီၤသးဝဲအံၤန့ၣ်လီၤ. ချိၣ်အိၣ်လၢချံခိၣ်ချံခံ. ကျိၣ်ကျိၣ်လ့ကျ့. ကဲ မၤလီၤ မၤလီၤ. ချိၣ်အိၣ်လၢချံခိၣ်ချံခံ. ကျိၣ်အိၣ်လၢချံပူၤ. ပှၤ ပှၤ နၤညါ, ကဲ မၤလီၤ ယကမၤလီၤတဝီလီၤနီၤ. အဝဲအါတက့ၢ်န့ၣ် ပှၤလၢ မ့ၢ်ပာ်သးလၢယၤလၢပှၤကညီဖိန့ၣ် အါတက့ၢ်တၢ်ပျုၢ်ဝံၤန့ၣ် လံာ်မ့ၢ်ပျုၢ်အကါန့ၣ် ပကတဲလဲၣ်န့ၣ် မၤဝဲဘၣ်လီၤ. မၤဝဲဘၣ်လီၤ. ချိၣ်အိၣ်လၢချံခိၣ်ချံခံ. ကျိၣ်အိၣ်လၢထံကျိပူၤ. ကဲ ကဲ brother နမၤချ့လီၤတကဲးဖိ နမၤချ့ နဘၣ်ဖးန့ၢ်အီၤချ့တကဲးဖိ. ချိၣ်အိၣ်လၢချံခိၣ်ချံခံ. Okay. ချိၣ်အိၣ်လၢချံခိၣ်ချံခံ. Okay ဘၣ်လီၤ. Okay အဝဲန့ၣ် okay ဟ့ၣ်လီၤက့ၤလံ. အဝဲန့ၣ် ဘၣ်က့ၤနထွဲဝဲန့ၣ် နဘၣ်ကွၢ်အီၤဒီးနဘၣ်ဖးက့ၤနီၤ. ကဲ ဃုထၢတဘ့ၣ်. ဒီပုၢ်ဝဲၢ်အသးမ့ၢ်ဟူး ဘူးထီၣ်ဃီလဲၤထီၣ်ဆူမူ. ကဲ မနုၤလီၤ brother. ပှၤန နဖးပှၤယဲၢ်ကျိာ်ဝဲတယၤလၢဘၣ်လီၤ. နဖးယဲၢ်ကျိာ်ခါတၢ်ယတနၢ်ဟူအံၤ. ဖးဒိၣ်လီၤကဲဘၣ်. ဒီပုၢ်ဝဲၢ်အသးမ့ၢ်ဟူး ဘူးထီၣ်ဃီလဲၤထီၣ်ဆူမူ. ပှၤတၢ်သးဝံၣ် တၢ်သးဝံၣ်ဘ့ၣ်သီၣ်ဒိၣ်ရၣ်ဒီးနၢ်ဟူနီတမံၤဝဲ. မၤဒီးတဘီ မၤဒီးတဘီဒီး မၤဒီးတဘီဒီး. ဒီပုၢ်ဝဲၢ်အသးမ့ၢ်ဟူး ဘူးထီၣ်ဃီလဲၤထီၣ်ဆူမူ. ပဒီပုၢ်ဝဲၢ်အသးမ့ၢ်ဟူး ယမၤန့ၢ်ထဲန့ၣ်လီၤ. ဆံညါဝဲတယၤတဘၣ်လၢအဝဲအထးခိၣ်ဖိတဂၤ တယၤတဘၣ်ဒီး နကကွၢ်လၢ တဘၣ်ဒံးဘၣ်. ကဲ နမၤတဝီဒီး. ဒီပုၢ်ဝဲၢ်အသးမ့ၢ်ဟူး ဘူးထီၣ်ဃီလဲၤထီၣ်ဆူမူ. ပဒီပုၢ်ဝဲၢ်အသးမ့ၢ်ဟူး မုၢ်လဲၤသ့ၣ်ညါ ကထီၣ်ဆူမူဒီးဝံၤလီၤ တခါန့ၣ် ကဘၣ်ထီၣ်ဆူမူတခါခါသ့ၣ်ညါဘၣ်. ဖဲလီၤ ဖဲလီၤ ဖဲလီၤ. Okay, နတဲပျးက့ၤ အဝဲန့ၣ်မနုၤလဲၣ်. ဒီပုၢ်ဝဲၢ်အသးမ့ၢ်ဟူး ဘူးထီၣ်ဃီလဲၤထီၣ်ဆူမူ. ဘူးထီၣ်ဃီလဲၤထီၣ်ဆူမူ. ဒီးယတၢ်န့ၣ်နဖး ဘူးဃာ်လဲၣ် မ့ၢ်ပတဲလဲၣ် တဘၣ်ဒံးဘၣ်န့ၣ်က့ ဘူးဃာ်လီၤ. ကဲ အဝဲန့ၣ် ပတၢ်ဘျုးဒိၣ်မး အဝဲန့ၣ် ပဒီပုၢ်ဝဲၢ်ခံဂၤ အဝဲန့ၣ် ပကလိာ်ကွဲ အဝဲန့ၣ် တၢ်ကလိာ်ကွဲသူၣ်ဖှံသးညီလိာ်သးနီၤ.